လံၤဘၣ်, ဘၣ်ဆၣ်ဒီးကစၢ်ယွၤတခီန့ၣ် မ့ၢ်မၤလီၤ. အဃိန့ၣ် အဝဲမၤသးဒ်သိး တၢ်လၢနဟ့ၣ် မ့ၢ်မၤနီၤ နဟ့ၣ်လီၤကစၢ်ယွၤကလုၢ်ကထါန့ၣ် မၤလၢပှၤဖီဒၣ်လၢ အဃိန့ၣ် ခဲခဲအံၤန့ၣ် တၢ်အိၣ်ဖှိၣ်သရၣ် ပဝဲဒၣ်ဖီန့ၢ်သုကသူကိးနံၤဒဲးနီၤ, ကိးလွံၢ်ဒဲး, sorry, ကိးလွံၢ်ဒဲး, ဘၣ်သ့ၣ်သုအီၣ်ဝံၤလီၤနီၤ. ဒ်န့ၣ်အဂ့ၢ် ဘၣ်သ့ၣ်နမ့ၢ်အီၣ်ဖုတၢ်အီၣ်န့ၣ် နအိၣ်လၢအမဲရကၤ နအိၣ်လၢယိၤကီၢ်နီၤ, ကီၢ်ပယီၤနအိၣ်ယိၤအီၣ်ဝဲ, ယဲတုၤအမဲရကၤပှၤဟဲမၤဟဲမုာ်ကီၢ်လီၤဘၣ်, အဃိန့ၣ်မ့ၢ်ပကဆါပာ်ဝဲနီၤ. အဃိန့ၣ် တုၤလၢယလဲၤလၢ တၢ်ဟ့ၣ်ဂံၢ်ဘါဘၣ်လီၤ ယကဃ့ကညးဖးစဲဖိ ပၢ်ဧၢ, စံးဘျုးနၤဒိၣ်မးလီၤ. မ့ၢ်လဲၣ် တၢ်ခွဲးတၢ်ယာ်လၢယမံၤပှၤအံၤ မ့ၢ်တၢ်ဆိၣ်ဂ့ၤဆိၣ်ဝါ ဟဲလၢနၤအဃိန့ၣ်ဆိၣ်ဂ့ၤဒ်သိး တၢ်စံးတဲလီၤလၢယစံးတဲလီၤလၢပနိ ဒီးပှၤမူသ့ၣ်တဖၣ်အံၤ ကမ့ၢ်တၢ်ဟဲလၢနၤ, ကမ့ၢ်တၢ်ဟဲလၢတၢ်စီဆှံ, တၢ်စီဆှံစိကမီၤဖှူထးခိၣ်, ဒီးယတၢ်စံးတၢ်ကတိၤတဖၣ် ကကဲထီၣ်တၢ်ဘျုးတၢ်ဖှိၣ် နီၢ်သးတၢ်အီၣ်နီၢ်နီၢ်လၢ ပဒီပုၢ်ဝဲၢ်တဖၣ်အဂီၢ်န့ၣ်လီၤ. တၢ်စံးတၢ်ကတိၤအံၤ ကကဲထီၣ်တၢ်လၢမူစီဆှံမူလီၤ. စံးဘျုး ဃ့ကညးပှၤမူလီၤ. အမ့ၢ် တၢ်လၢမၤလီၤမးန့ၣ် ယဲန့ၣ် ယအဲၣ်ဒိးအိၣ်ဆိးတၢ်စဲးဖိ တုၤလၢပလဲၤတၢ်ဟ့ၣ်ဂံၢ်ဘါဘၣ်နီၤ. ယၤန့ၣ် ယကဲထီၣ်ပှၤစူၢ်က့ၤနာ်က့ၤတၢ်နီၤ, လၢယအိၣ် 16 နံၣ်, ယဘျၢယထံၣ်န့ၣ် 16 နံၣ်, ဘၣ်ဆၣ်ဒီး ပမ့ၢ်ဖီလၢတၢ်လီၢ်စၢၤ ပမိၢ်ပပၢ်န့ၣ်မ့ၢ်ဒၣ်ပှၤက့ၤဖီလီၤ, မ့ၢ်ဒၣ်ပှၤက့ၤဖီလီၤ, ပှၤစူၢ်က့ၤနာ်က့ၤတၢ် ပှၤကထံၣ်, ဒီး ဖဲယတၢ်အိၣ် 16 နံၣ်, 16 နံၣ်, ယတၢ်အိၣ်ဖှိၣ်သရၣ်တဲဒၣ် ဖိလံၤမၢ် နအိၣ် 16 နံၣ်လံ, ခဲအံၤနသ့ၣ်ညါလီၤတၢ်လံ, နမ့ၢ်တစူၢ်က့ၤနာ်က့ၤတၢ်, နမ့ၢ်တအိၣ်ဖျဲၣ်ထံဆူၣ်ဘၣ်ဒီး အကညီက့ၤတမံၤဘၣ်, နတၢ်အိၣ်မူန့ၣ်ခဲအံၤခဲလၢာ်လီၤ, နမ့ၢ်နကသံသ့, ဘၣ်ဃီန့ၣ်ယပျံၤတၢ်လီၤ, ဆိကမိၣ်ယတနၢ်ဟူဘၣ်, ယပျံၤတၢ်လီၤ ယဃ့ဘျၢထံလီၤ, ယဆဲးလီၤယဃ့ဘျၢထံလီၤ, တုၤလၢယဘျၢထံဝံၤ ယကဲပှၤစူၢ်က့ၤနာ်က့ၤတၢ်လီၤ, သီသီခိၣ်ဒီးယဘၣ်ဖးလံာ်စီဆှံ, ဖးလံာ်စီဆှံ, ယပာ် ဒ်သိးယထီၣ်ဝဲတၢ်အိၣ်မူက့ၤလီၤ တၢ်အိၣ်မူက့ၤလီၤမး, ခီဖျိလၢပှၤတမၤယံၤဘၣ်, ခီဖျိပတနၢ်ဟူဝဲ တၢ်စူၢ်တၢ်နာ်, ပကစၢ်ယ့ၣ်ၡူးခရံာ်တဂၤန့ၣ် ပတပာ်လုၢ်ပာ်ပှ့ၤဝဲ အတၢ်ပှ့ၤဒံးဘၣ်, ဘၣ်ဃိဒ်သိးပကဖုတဲန့ၣ်လီၤ, သွံၣ်စီဆှံန့ၣ် သွံၣ်စီဆှံမနုၤလဲၣ်, လၢပပှ့ၤဘၣ်မ့ၢ်သ့ဘၣ်ယတနၢ်ပၢၢ်ဘၣ်, တုၤလၢယပီၢ်ဒီးအခံ မၤနီၤ ပှၤမ့ၢ်ကးယၤန့ၣ် မၤသးယံၤဆူၣ်ဘၣ်ဒီးထံၣ်စဲးဖိနီၤ, တၢ်ဃိန့ၣ်မၤသးဒ်သိးဃဲၤတဘ့ၣ် လၢနကတီနီတဘျီထီၣ်အ့ၣ်, ထီၣ်အ့ၣ်ဒီး ပှၤလဲၤဖီၣ်ဒီးပှၤကျ့တဂၤ ပှၤကျ့လၢပှၤကီ, ပှၤကျ့လၢပှၤကီ, နမ့ၢ်ကျ့န့ၣ်ကီထီဘိဝဲဒၣ်မးနီၤ, နမ့ၢ်ပာ်လီၤဒီးထီၣ်အ့ၣ်ဒီး, ဒီးအဃိန့ၣ်နဘၣ်ကျ့ထးဒီးနမ့ၢ်ပီၢ်, တၢ်ဃိန့ၣ်မ့ၢ် ဃဲၤတဘ့ၣ်န့ၣ် နမ့ၢ်အဝဲကျ့အီၤဒီး နမ့ၢ်ကီထီဘိန့ၣ် နက့ၤအ့ၣ်နၤထီဘိလီၤ, လၢတၢ်ဃိန့ၣ်ဒီး ဘၣ်မနုၤန့ၣ် အပူၤကွံာ်န့ၣ်နီၤ, ယဟဲလၢအမဲရကၤကီၢ်န့ၣ်, ယဟဲတုၤခါန့ၣ် ယဟဲတုၤဆိနပာ်လၢစဲးဖိ, ဖဲ Dallas န့ၣ်, Dallas န့ၣ် တၢ်အိၣ်ဖှိၣ်န့ၣ် ပဘၣ်လဲၤဘါယွၤကလီၤစရီ, ဒီးပှၤကညီဟဲတုၤန့ၣ် ပဘၣ်မၤစၢၤဒုးဂၤညါ, လၢတၢ်အိၣ်ဖှိၣ်န့ၣ် ပတီခိၣ်ရိၣ်မဲမၤစၢၤ, ဘၣ်စ့ၢ်ကီးနီၤ, ဘၣ်ဆၣ်ဒီးယတၢ်အိၣ်မူန့ၣ်တကဲထီၣ်တသ့ဘၣ်, ယသ့ၣ်ညါလီၤသးဘၣ်, ယသ့ၣ်ညါလီၤသးဘၣ်, ယဆိကမိၣ်သးအါ ကဲပှၤစူၢ်က့ၤနာ်က့ၤ လၢကလီၢ်လၢတၢ်လၢမၤစၢၤမၤဒုး အခိၣ်နၢ်လီၤ, လၢမုၢ်ဂၤနံၤအီၤလဲၤမၤတၢ်မၤ, ဟးကိးတၢ်အံၤဖးလံဘၣ်, အီလၢ LGBT န့ၣ် အီလၢ ဘီယာ န့ၣ်လီၤ, အဝဲတၢ်ဃိန့ၣ် ပတပာ်လုၢ်ပာ်ပှ့ၤဝဲဒၣ် ကစၢ်ယွၤအတၢ်လုၢ်ဟံၣ်, ပမ့ၢ်ပနီၢ်ခိမံၤဘၣ်တၢ်လုၢ်ဟံၣ်, ပတပာ်လုၢ်ပာ်ပှ့ၤဘၣ်အဃိန့ၣ်ဒီး အဝဲ ပလူလီၤဒီး ဘီယာ, လူလီၤသဘျုး, လူလီၤစပံးထံ, တၢ်တဂ့ၤတဘၣ်ဘၣ်တဘၣ် လူလီၤပူၤ, ပတသ့ၣ်ညါဘၣ်အခါန့ၣ်ဒီး ဆိကမိၣ်တၢ်ဂ့ၤလီၤ, အါအီၤတကဲးကဲးတလိၣ်ဘၣ်မး, ပှၤဘၣ်အီအါဒုး ယဒုးလၢထီပူၤမး, အဝဲကါဘၣ်တဲ ယဘၣ်လူဘျုးဘၣ်ယၤ, ယဘၣ်လူတၢ်ဂ့ၤ ယလဲၤအီအါတဂ့ၤလၢ လၢယကဆိကမိၣ်လၢပအီတဂၤတဂ့ၤလီၤမး, ပဟးသိၣ်ဝဲဒီး အီအါတဂ့ၤ, နီၢ်နီၢ်န့ၣ်တတုၤလၢ ကစၢ်ခရံာ်ဝဲ ဖဲမးသဲအဆၢဒိၣ် 4, အဆၢဖိ 1, အဆၢဖိ 1 န့ၣ်ဝဲဒၣ်, တတုၤလၢနသိၣ်ကီၢ်ဘၣ်န့ၣ် သိၣ်ကီၢ်ဆိနသး, တတုၤလၢနမူခွဲးတုၤဘၣ်, နမဲာ်ချံတၢ်လၢယလၢနမဲာ်ချံဖိန့ၣ် မူခွဲးတုၤဆိနသးအဃိန့ၣ် ဖဲမးသဲ အဆၢဒိၣ် 4 နမ့ၢ်ဖး 1, 2, 3, 4 န့ၣ် အတဲလီၤ. အဃိန့ၣ် အဝဲဖဲတတုၤ ယသ့ၣ်ညါလီၤအခါဒီး ယတၢ်အိၣ်မူလဲၤဒ်လီၤ, တနံၤဘၣ်တနံၤ, ဒီးလၢခံန့ၣ် ယသ့ၣ်ညါလီၤသးလၢ ယသကိးတဂၤ ယမၤလၢတၢ်မၤလီၤ, ကလီၤဝါန့ၣ် အကိးယၤလဲၤဟးကွဲ, လဲၤဝဲန့ၣ်ဆိကမိၣ်သး, လၢယဟါန့ၣ် ဖဲအံၤသီန့ၣ် casino ပလဲၤပူၤထံပူၤလီၤ, 2010 ဝံၤဒီး 2009 ဝံၤဒီး မၤသးအဝဲလဲၤကိးဟးလီၤ ဟ့ၣ်ဂံၢ်ဂၤ 40 ဖိတၢ်ဖိမး, လဲၤဆီၣ်လီၤစဲးလီၤ မုၢ်နၤသံလီၤခံ, ဆီၣ်လီၤဒီး 20 20 စဲး, အဝဲအီၣ်ဘီထီၣ်ဘျီဘျီ, ဘၣ်ဆၣ်ဒီး ယဟဲက့ၤကၠီၣ်ဘၣ် ယဟဲက့ၤကၠီၣ်ဘၣ် 50, 60 အါ အါလီၤ 10, 10 မး တဂ့ၤကၢ်ပူၤ, လၢခံဝံၤန့ၣ် အဝဲတလဲၤကိးလၢမၤန့ၣ် မိၢ်န့ၣ်လီၤနီၤ, လၢတၢ်ခိၣ်န့ၣ်ဒီး ယအါလီၤအါလီၤ အါလီၤအါလီၤလၢအပီၢ် လၢတၢ်ဆူခံပီၢ်သၢပီၢ်လွံၢ်ပီၢ် ယတပာ်သးဒံးဘၣ် ယဆိကမိၣ်အါ ယမၤတမၤတမံၤခဲကနံၣ် ခဲကနံၣ် ယကထုးလၢခဲလီၤ ယကလဲၤလၢယၤယံ ဆိကမိၣ်သးန့ၣ် အဃိန့ၣ်ဒီး ယတၢ်အိၣ်မူန့ၣ် ယတကဲဒိၣ်ကတၢၢ်ဘၣ်ဘၣ် နာ်က့ ယသ့ၣ်ညါလီၤသးဝဲ ဆိကမိၣ်သးအါ ယကဲဖိတဂၤ ယပာ်ဖုသး ပှၤမ့ၢ်ကနၤကဲတၢ်ခရံာ်ဖိအါလီၤဘီန့ၣ် မ်ပနီၢ်ခရံာ် အမံၤပာ်တၢ်ဒုးဒုးပသ့ၣ်ညါဘၣ် အဃိန့ၣ် လၢခံမးဒီး တဆီတဆီန့ၣ် ယဖးက့ၤကထီ ယသ့ၣ်ညါ ယလဲၤလၢသရိာ်စိမိၤဒီး သရၣ်တဲန့ၣ် တၢ်တဂ့ၤတဘၣ်ပသ့ၣ်ညါ သ့ၣ်ညါတစူၢ်ဖိဒီး ခံဒီး သကိးဝဲဒၣ် မ့မ့ၢ်ဒီးပှၤဟီၣ်ခိၣ်ဖိလီၤ ပဂံၢ်စၢ်ဘါစၢ်ဘၣ်န့ၣ် လဲၤလီၤ ပလဲၤလီၤလဲၤ အဃိန့ၣ် တဆီတဆီဝဲလၢခံယဟဲ ဖဲ Kansas City မး လၢခံန့ၣ် ခီဖျိတၢ်မံၤန့ၣ်အဃိန့ၣ် ကစၢ်ယွၤပာ်ကွၢ်ယၤမး ကစၢ်ယွၤပာ်ကွၢ်ယၤလၢယအိၣ်လၢဒၣ်လၣ်န့ၣ် ယအိးလီၤဆဲးကတၢၢ်မး ယအဲၣ်ဒိးတဲစဲးဖိ ယအိးလီၤဆဲးကတၢၢ် ဆိကမိၣ်ယကမၤလီၤ ဘၣ်ဆၣ်ဒီး လၢယကပာ်တၢ်မၤဘူၣ်ဆိန့ၣ် ယလဲၤဟ့ၣ်ဆိလၢ casino အဃိန့ၣ်ဒီး ယဆဲးန့ၣ် အဝဲ ယပုၢ်ဒ့မုၣ်ခီၣ်န့ၢ်ဧါ ခီၣ်န့ၢ်ဧါန့ၣ် ပှၤဟဲကၠီၣ်လီၤ food stamp တဂၤမး ပှၤကၠီၣ်လီၤ food stamp တၢ်ပိာ်မုၣ်တဂၤန့ၣ် ကိးလီၤသးလၢ homeless homeless အဝဲနီၢ်န့ၣ် ပှၤဟဲကဲဝဲဒၣ်ထီၣ်လါယံမး ပှၤတၢ်မဲာ်ချံ တၢ်မဲာ်ချံလၢ food stamp အရူန့ၣ် ဟဲမၤကွၢ်ဝဲ တဲဝဲဒၣ်လၢယထံဒိၣ်မး ယမ့ၢ်ဒၣ် homeless ယမ့ၢ်ဒၣ်ပှၤဟံၣ်ဒိၣ်အိၣ်တဘီဒိၣ်ဘၣ် ယအိၣ်ဒၣ် food stamp လီၤ ယပှ့ၤဖျီၣ်တဘ့ၣ်ဒီး food stamp သ့ဧါ အဝဲ တၢ်မ့ၢ်ပှၤကညီလၢ လီၤလီၤကမၤခုၣ်ခူသးသ့မး အဝဲတဲသ့လီၤ အတဲဒၣ်လီၤကၠီ အမၤဝဲ အဟဲကဒီးလွံၢ်ဘျီ လွံၢ်ဘျီဒီးလၢခံန့ၣ် ယထံဒိၣ်မး ယလိၣ်ဘၣ်ထံ ပထုးမ့ၢ်အထံသ့ဧါ အဝဲလဲၤထုးဝဲ ယတသ့ၣ်ညါနီတဘျီဘၣ် ယပုၢ်ဒ့မုၣ်မၤတဂၤန့ၣ်မး အတတဲယၤဘၣ် လၢခံဝံၤဒီး ယက့ၤလၢယိၤကီၢ်န့ၣ် ယက့ၤလၢယိၤကီၢ်ဒီး အဝဲ လံာ်ပူၤလၢဟဲလီၤအံၤလၢ IRS လၢ USD န့ၣ် USD ဆၢလီၤလံ ဆၢလီၤလံဝဲလၢဝဲကီလၢ ပပျၢ်လီၤဝဲဒၣ်ပှၤလဲၤထီၣ်လါယံမး ပှၤတၢ်မဲာ်ချံ လၢစဲးန့ၣ် နဆါလၢနမ့ၢ်တၢ်အီၣ်ဘၣ်န့ၣ် ဆါလီၤ မ့ၢ်နတူၢ်လိာ် food stamp လွံၢ်ဘျီ ဒီးနထုးလီၤစ့ဝဲဒၣ်ပီၢ်ခံပီၢ်န့ၣ် ဒီးတဘျီ အဃိန့ၣ် ပကဖျါဝဲဒၣ် food stamp လီၤ နဆဲးန့ၣ်တူၢ်လိာ် food stamp တနံၣ်ဘၣ် ပှၤကညီဖိလဲၤပှ့ၤ လဲၤပှ့ၤအီၤတၢ်န့ၣ် အါတက့ၢ်လၢ တၢ်အီၣ်ခးလီၤမ့ၢ်ဧါ food stamp ခးလီၤ ဒီးပှၤဟဲပှ့ၤသီတဘျီ ပှၤလၢတၢ်ကိၢ်တၢ်ဂီၤပာ်ယၤလံ ယဟဲက့ၤထီၣ်ဝဲ တၢ်ကိၢ်တၢ်ဂီၤပာ်ယၤဒီး ဘၣ်မနုၤန့ၣ် မၤတဘၣ်ဘၣ် ခါန့ၣ် ဃ့ကညးကစၢ်ယွၤ လၢဒီးနနီၢ်န့ၣ် သးအီၤဒ် ဃ့ကညးလီၤ တမ့ၢ်လၢသးထီၣ်တလဲနနီၢ် တမ့ၢ်လၢအဝဲ မၤဒ်သိး သးဘၣ်ဒိဖဲတကီၢ်ခါဖဲ ဖဲတၢ်ကီတၢ်ခဲတဖုလီၤ. လၢခံန့ၣ် လံာ်ပူၤလၢဟဲလီၤဝဲဒီး က့ၤတဲဝဲဒၣ်လၢ ခဲကနံၣ်န့ၣ် နမ့ၢ်တဟ့ၣ်ဝဲဒၣ် dollar 900 ဘၣ်န့ၣ် အဝဲလ့ၤတက့ၤ ဘၣ်ဃးဒီး food stamp န့ၣ်မး အဝဲ နတလိၣ်တမံၤနီတဘျီဘၣ် ဘၣ်ဃးလၢန social နီတမံၤ အဘျီဃးဝဲသ့ၣ်တဖၣ်လီၤ. ဘၣ်ဖီခိၣ်န့ၣ် လၢတၢ်အံၤ ယမၤတသ့လၢၤဘၣ်. လၢ food stamp တအိၣ်ဘၣ်လၢ တူၢ်လိာ်တမံၤလၢၤဘၣ် တလါခံလါဘျီဒီး နဘၣ်ဟ့ၣ်ဝဲဒၣ် ဆဲးအပှ့ၤမး တၢ်သူၣ်ထီၣ်အပှ့ၤ နနါတၢ်သူၣ်ထီၣ်န့ၣ် တလါခံမ့ၢ်ဘၣ် နဆါဒၣ်ဘၣ်ဒီး ပှၤဟဲပှ့ၤလၢက့ၤတအိၣ် ပှၤန့ၣ်တၢ်လီၤဂာ်လီၤ ဒီးလီၤဆီဒီးန့ၣ် တဘၣ်ခံဘၣ်ဘၣ်ဒီး အဃိန့ၣ်ဒီး ယဆဲးန့ၣ် ပဘၣ်ဆါအိၣ် ပဘၣ်ဆါအိၣ်ကဘၣ်လၢ ဒီး လၢခံန့ၣ် ယကိးယသရၣ် ပှၤညီန့ၣ် ပှၤကိးလၢသရၣ်မ့ၢ်လိၣ် လၢခံလဲကၤမ့ၢ်သရၣ်ဘၣ် မ့မ့ၢ်အိၣ်လၢ ဒဝဲၢ်ဟီ ပှၤကိးလၢသရၣ်ဒၣ်ဝဲၢ် သရၣ်ဒၣ်ဝဲၢ်လီၤ. အဃိန့ၣ် ယကိးလၢ ပဟဲမၤတၢ်လၢယဝဲပှၤပှၤလိၤဘၣ် ပှၤကီၢ်ချၢ ယဟဲန့ၣ်မး ယၤန့ၣ် ယတမ့ၢ်ဆၣ်ဘၣ် အဝဲယဟဲန့ၣ် ပှၤကိးယၤလၢပယီၤဒီးယလီၤထံ လၢခံ အတဲလီၤယၤတဘျီမး ပှၤကိး အဝဲ ပှၤသံကွၢ်ယၤဒီး အဝဲမၤဘူၣ်သုးယၤ ယလဲၤတဲလၢ ကဲဘၣ်လၢမတဲကညါဘၣ် အဃိန့ၣ်မး လၢပယီၤကီၢ်န့ၣ်ယၤနီၤ အဝဲ တၢ်စ့တၢ်ဒီး အဝဲဒ်သိးစ့တၢ်န့ၣ်မး အဝဲမၤဘူၣ်လီၤဘၣ်လီၤ. ယဲယတဲတမံၤလီၤမး ပယီၤတမံၤလီၤဘၣ်လီၤ. လၢခံ ယလၢယထွဲတလဲၤလီၤ ယတလဲၤလီၤဘၣ် အဝဲပှၤမ့ၢ်ယမ့ၢ်ဆၣ်လီၤ ယသ့ၣ်ညါလၢ ယတဲတမံၤလီၤဘၣ် အဃိန့ၣ် ယမ့ၢ်က့ၤ အဝဲပသရၣ် သရၣ်ဝဲလဲၤ လဲၤလီၤလၢခံ ပယီၤအဝဲ ဆံမုၢ်တဂၤတဲဝဲ ပှၤကီၢ်ချၢဝဲတဂၤန့ၣ် တၢ်လၢပကမၤဒ်အံၤဝဲမး ဘၣ်မ့ၢ်သံကွၢ်သးမၤသုးဧါ တကဲမ့ၢ်တလဲၤဧါ အဃိန့ၣ်မး ကဲတၢ်လီၤနုာ်ပူၤနီတမံၤလီၤ. မ့ၢ်နာ်က့ယၤန့ၣ် လၢခံမး ကဲထီၣ်ဒ်သိးခီန့ၣ် ယမၤလိတၢ်မး ယမၤလိတၢ်လၢတၢ်တခါန့ၣ် အဝဲ နမၤလံ လၢအဂ့ၤကတၢၢ်ဘၣ်ဆၣ်ဒီး မ့ၢ်ပှၤမ့ၢ်နၢ်ပၢၢ်မးန့ၣ် ကဲထီၣ်တၢ်ဒိဂ့ၤဒဲးလီၤ. အဃိန့ၣ်လၢခံဒီး ယတဲလၢမၤလီၤ ဒီးလၢခံ ယကနၣ်ဝဲလၢပှၤကညီကျိာ်ဝဲလၢပှၤတကိးအါလီၤ. ပှၤကျိာ်ထံတၢ်န့ၣ်အိၣ် ဘၣ်ဆၣ်ဒီးပှၤတကိးနၤထီဘိဘၣ်ဒီး ယကနၣ်သကိး ဖဲယၤက့ၤဝဲန့ၣ်ဒီး ယအဲၣ်ဒိးအုၣ်သးတစဲးဝဲလၢအဖုၣ်တဘ့ၣ်လီၤနီၤ. ယဲ ပဘါယွၤ ပဟဲဘါယွၤသကိးဒီး ခိၣ်သ့ၣ်တၢ်ဖုၣ်န့ၣ် ပလဲၤဟဲဘါယွၤ ယထံၣ်နီၤလၢတၢ်လီၢ်ခံကထိလီၤ, ယထံၣ်နီၤလၢတၢ်မဲာ်ညါလီၤ, တၢ်ခါန့ၣ်ဘၣ်ဒီး တၢ်ထူၣ်ဖှိၣ်အါဝဲဒီး တၢ်တဆီတလဲနၤဒံးဘၣ်န့ၣ် နသးန့ၣ်အိၣ်လၢတၢ်ခံးတၢ် ဒီးတၢ်ခံးတၢ်လီၤ. အဃိန့ၣ်ဒီး လဲၤဘါယွၤဝံၤက့ၤတုၤလၢဟံၣ်ဝဲ ကိၣ်ကၠီၤဟီဒုးဟဲအိၣ်ဒီးသရၣ်တဲဝဲနီၤ, ကိၣ်ကၠီၤဟီဒုး မၤဒီး တကိးတကိးလၢ business ဝံၤလီၤ, ဘၣ်ဒီးသံၣ်ဘီလီၤတကိးတကိးဒီး အတမၤမၤကွံာ် မၤကွံာ် ဘၣ်က့ၤအီၤကွံာ်ကွံာ်ဖိ ဒီးယၤလၢကၠီၤ တၢ်ဝဲမ့ၢ်နထံၣ်ကလဲၤကၠီၤမၤလၢဖျါန့ၣ် မ့ၢ်နာ်က့ဒ်လဲၣ်ဂ့ၤန့ၣ် အဝဲ ယသ့ၣ်ညါက့ၤတခါလၢ တၢ်တမံၤဘၣ်န့ၣ် တလိၣ်ဝဲဒၣ်ပှၤသိၣ်လိလီၤ. ပှၤမ့ၢ်တဲဝဲတဘျီန့ၣ် ပတိၢ်နီၣ်န့ၢ်ဝဲတၢ်တဂ့ၤဘၣ်န့ၣ် တၢ်အၢတၢ်သီန့ၣ်လီၤ. မ့မ့ၢ်တၢ်လၢအဂ့ၤန့ၣ် တဘျီအံၤခီမး, အဃိန့ၣ် ယသးဝံၣ်ဖဲတယံာ်ဘၣ်, ဖဲတယံာ်ဘၣ်န့ၣ် ယလဲၤတၢ်လၢဂ့ၤတဖၣ်အီၤဒီး ယတၢ်သးမံတအိၣ်ဘၣ်. ယမၤန့ၢ်တလါန့ၣ်မး ဝဲပဘၣ်ကွၢ်န့ၣ် စးလၢတၢ်ဆၢထံဝါန့ၣ် တလါန့ၣ် ဒီးဘၣ်ယဲၢ်မၢ ယဲၢ်မၢန့ၣ် အဝဲဒီးတၢ်လၢအဂၤတက့ၢ် ပမၤစၢၤပှၤကညီန့ၣ် ပှၤမၤစၢၤပှၤမၤစၢၤပှၤအိၣ်က့ၤလီၤ. ဘၣ်ဆၣ်ဒီးတၢ်သးမံတအိၣ်ဘၣ် ခီဖျိလၢ ယတၢ်ကူၣ်တၢ်ဆ့က့ၤ အီၣ်တၢ်က့ၤ ယလဲၤတဲလိၤတဘၣ်ဘၣ်က့ၤ ကဲစ့ၢ်ကီးဒီးဖိသၣ်ပှၤန့ၣ် ကဲလိတဘၣ်အဃိန့ၣ်ဒီး ယတၢ်အိၣ်မူန့ၣ် တၢ်သးမံတအိၣ်ဘၣ်. တၢ်သးမံတအိၣ်ဘၣ်န့ၣ် လၢတဟါန့ၣ်မး ယဟဲက့ၤလၢဟံၣ်န့ၣ် ယတီၤလီၤခီလံခိၣ်, ယတီၤလီၤခီလံခိၣ်ဒီး ယထံၣ်ဘၣ်ကစၢ်ဧၢ, ယမၤလၢယဟံၣ်ဘၣ်လၢနံၣ်လီၤ. တၢ်တခါအံၤန့ၣ် အဝဲယပတုာ်တန့ၢ်ဘၣ်, တၢ်အီၣ်တၢ်အီမ့ၢ်ဂ့ၤ တၢ်လဲၤတၢ်ကဒါစ့ၢ်ကီး တၢ်သးမံတအိၣ်လၢၤဘၣ် ဘၣ်မနုၤလဲၣ်. ဒီးလၢယမံဒီးတၢ်ကီၢ်လၢယၤလီၤ, ဝဲဘၣ်မနုၤန့ၣ် မၤဒ်သိး ကစၢ်ယွၤ အဆှၢလီၤဝဲသးတဖုန့ၣ် လၢယပူၤဒီး ယဂဲၤဆၢထၢၣ် စံၣ်တဲၤတဲလီၤတၢ် ဒ်သိးပှၤစံၣ်တဲၤတဲလီၤတၢ်တဂၤ ဒ်သိး preacher တဂၤ, preacher တဂၤအီၤန့ၣ် ဃီတရၢပှၤန့ၣ် တၢ်မံမီၢ်မီၢ်, ဃီတရၢပှၤန့ၣ် ပှၤပာ်ဟဲဒီးတူၢ်လၢခံန့ၣ် တစိၢ်ဖိဒီးပှၤဟဲစိာ်တၢ်သံ, ပှၤဟဲစိာ်ပှၤသံတဂၤလီၤ, ပှၤဟဲဝံပှၤသံတဂၤလီၤ. ဟဲပာ်လီၤလၢယမဲာ်ညါ သရၣ်ဧၢ, ခဲကနံၣ်န့ၣ် တဲဝဲပှၤသံတဂၤအံၤန့ၣ် ပထုကဖၣ်သံခဲကနံၣ်လီၤ. ပထုကဖၣ်တနံၤလၢၤဘၣ်, ကသံၣ်သရၣ်မးတသံလၢၤဘၣ်, အဃိန့ၣ်မၤစၢၤပှၤတဘျီ, ယဲဝဲလၢလံာ်စီဆှံန့ၣ် ပှၤတၢ်မၢဖိတဖၣ် ကစၢ်က့ၤအၢၣ်လီၤသးလီၤမၤလၢဖိ, ပှၤသံက့ၤဆူန့ၣ် ပှၤမၤသကိးက့ၤလၢယမံၤမီၢ် သုက့ၤက့ၤလီၤယမံၤ, အဃိန့ၣ် ယဖီၣ်တၢ်ဆူဒီး ယဖီၣ်ပှၤသံတဂၤဆူဒီး ယတဲလၢကစၢ်ယ့ၣ်ၡူးခရံာ်မံၤန့ၣ် ကဲဆူ အဝဲဂဲၤဆူတနီၤ, အဂဲၤဆူတနီၤလၢခံဒီး အဝဲပာ်သကိးပသူဒီးပှၤနီၤ, အဝဲ hallelujah အဝဲန့ၣ် အဝဲန့ၣ် အဝဲ ယနီၢ်သး, ယနီၢ်သးအဃိဒီး တုၤလၢပဆံးဝဲန့ၣ် ယဟးသံကွၢ်ဝဲ ယသးမံကွၢ်ခီမ့ၢ်တသ့ၣ်ညါ, ဘၣ်ဆၣ်ဒီးသးန့ၣ် ဒုးသ့ၣ်ညါယၤ, ဒုးသ့ၣ်ညါလၢ ဖံလံမီၢ်နီၤ, နကစၢ်လီၤ, နကဘၣ်မၤမူဒီးက့ၤ အဘိအံၤဘိတဖၣ် ခီဖျိလၢအဝဲသ့ၣ်တဖၣ်န့ၣ် မံတက့ၢ်ဒီးမး အနီၢ်သးသံဝဲ မ့ၢ်တဲလၢအဝဲတခီန့ၣ် ဘီဃီဒ်န့ၣ်တဖၣ် ယဆိကမိၣ်တလဲၤဘၣ်, တလဲၤဘၣ်အိၣ်တသ့ဘၣ်, တလဲၤဘၣ်အိၣ်တသ့ဘၣ်, တၢ်ဒုးဃုာ်ဒီးလၢခံသူၣ်ကိၢ်သးကိၢ်မးလဲၣ်, နတလဲၤဘၣ်ဒ်တသ့ဘၣ်, နလဲၤဘၣ်ဒ် အိၣ်မ့ၢ်နံၤန့ၣ် ပလဲၤဘၣ်ယွၤလၢပှၤဟံၣ်န့ၣ် ပှၤကးလီၤဖဲန့ၣ်ဘၣ်ဒ် ကီၢ်လီၤသးလၢ ကီၢ်လီၤသး တဂၤတဂၤပလဲၤဘၣ်ဟံၣ်န့ၣ် ထီၣ်တဖျၢၣ်လီၤ ထီၣ်တဖျၢၣ်လီၤ တၢ်အိၣ်ကီၢ်ခံကဲလီၤ တၢ်ဖိသၣ်ကီၢ်ခံကဲလီၤ ပှၤဃီန့ၣ် ဆိကမိၣ်ဝဲပှၤဒိၣ်အံၤဒုး ပှၤဒိၣ်အံၤဒုး ကဲ hallelujah ဝဲဒီး မုၣ်ကီၤလံၢ် မ့ၢ်မုၣ်ကီၤလံၢ်မၤတၢ်ဃီအသးနီၤ မ့ၢ်သးစီဆှံကရၢဃာ် ပှၤနီၤဆိကမိၣ်ဝဲန့ၣ် ပှၤဃီန့ၣ် အဝဲ ပှၤဃီဖဲသးပူၤန့ၣ် ပှၤတဲပှၤဘၣ်သးဘၣ်ဒိ ဆိကမိၣ်သး မ့ၢ်လၢကသးဟးဂီၤဝဲဒိၣ်ဝဲ လၢအဝဲဃီ ယအိၣ်ကလၢ်လီၤ သးစီဆှံယိန့ၣ် မၤသးဆူၣ်မး မၤကလၢ်ဆူၣ်မး အဃိန့ၣ်ဒီး လၢခံဝဲဒီး အဝဲပှၤတဲတဲတဲ လဲၤက့ၤတလဲၤက့ၤတလိၣ်ဘၣ် ခဲဆူၣ်တၢ်လဲၤသကိး လဲၤသကိးယံာ်ယံာ် ပှၤလၢအတဲတၢ်တဖၣ်န့ၣ် ထံၣ်က့ၤတၢ်မ့ၢ်တၢ်တီနီၤ တုၤတၢ်လဲၤလၢပဖုဘၣ်ဟဲလီၤမး ဟဲလီၤတၢ်ဝဲ ဖု အဝဲသ့ၣ် ဟးဂီၤ ယဟးဂီၤ ဟးဂီၤလၢပှၤကွၢ်ပှၤလိၤပှၤထီဘိဆံန့ၣ် အိၣ်ယၤ လံာ်စီဆှံပူၤအိၣ်ဒီး အဝဲသ့ၣ်တၢ်အိၣ်ဖှိၣ်တၢ်သူၣ်ကီၢ်ပှၤမ့ၢ်ဆါက့ၤတမီၢ် အဃိန့ၣ် ဒ်လဲၣ်ဂ့ၤန့ၣ် အဝဲ တၢ်လၢပှၤတဲဘၣ်န့ၣ် ပဘၣ်ဃုသ့ၣ်ညါ ပဘၣ်ဃုဖးလံာ် တၢ်ဝဲန့ၣ်လၢတၢ်ဖဲန့ၣ် တၢ်လၢယဘၣ်ဘၣ်ယပာ်တ့ၢ်ကွံာ် ယပာ်တ့ၢ်ကွံာ် သံဝဲဂၤဂ့ၤကအီလီၤဘၣ် ခါဆူညါတလဲၤလၢၤဘၣ် ဒီးယတၢ်အိၣ်မူန့ၣ် ယထံၣ်က့ၤလၢအသီ ကစၢ်ယွၤန့ၣ်သူယၤ ဒီးအဝဲသးန့ၣ်ဒုးသ့ၣ်ညါယၤ ယပျိယၤပိာ်မၤလီၤ ဖးလံာ်စီဆှံ စုပာ် ဖးလံာ်စီဆှံ ဖးလံာ်စီဆှံ ရ့လိာ်သးလီၤယွၤ ရ့လိာ်သးလီၤယွၤ တၢ်ကတိၤန့ၣ်ဟဲပိာ်မၤဝဲဒီး ယဖးကစၢ်ယွၤကဒါ အဝဲယလူၤရ့လိာ်သးလီၤ ထဲန့ၣ်မးန့ၣ် တၢ်လၢအပူၤကွံာ်မၤတဖၣ်န့ၣ် ကျိာ်သးဘၣ်အၢမးလီၤ ဘၣ်မနုၤန့ၣ် ပဘၣ်ကွၢ်န့ၣ်ဒီး ပတၢ်အိၣ်မူကဲခရံာ်ဖိဒီးတဘျုးနံၤန့ၣ် ပတကဲဒိၣ်ဒံးဘၣ် လၢတၢ်ကီတၢ်ခဲအံၤဒီးစးထီၣ်ဖဲန့ၣ်န့ၣ် ယမၤက့ၤသးဒီး ဒီးတမ့ၢ်တၢ်ဘၣ်ဆိၣ်ဂ့ၤဘၣ် တၢ်အဲၣ်တီလၢယဂီၢ်, ဖဲယ အဝဲမၤသးယသးဆီတလဲဝံၤလီၢ်ခံ, သးဆီတလဲဝံၤလီၢ်ခံန့ၣ် အဝဲ ဘၣ်လၢ TBC USA အဝဲသ့ၣ် ကိးတၢ်သးခုကစီၣ်မး, ကိးဒီးတက့ၢ်, ကိးလၢအမဲရကၤကီၢ်အံၤ TBC USA တၢ်သးခုကစီၣ်န့ၣ် ကလဲၤမၤတၢ်တၢ်မၤလိလၢထံမိၢ်န့ၣ် အဝဲ ပှၤတဲအါတဲအါယတၢ်ဟူးယဟ့ၣ်လီၤသုဆိကမိၣ်လီၤ, သုကထံၣ်လီၤလဲၤထီၣ်လီၤ, လၢခံဒီးလဲၤထီၣ်ဘၣ်ဝဲဒီး ပထီၣ်တၢ်အိၣ်ဖှိၣ်ဝံၤဒီး ဃုနာ်က့ အိၣ်ဖှိၣ်ဒီးပအိၣ်ဖှိၣ်တစဲးဖိဒီး ပှၤဟဲလၢ ပှၤဟဲထီၣ်တၢ်မၤလိ ပှၤဟဲလၢပကဝီၤအံၤပစဲးတၢ်ဆါ မုၢ်ဆိကတာ်ဝဲဃုထံၣ်လီၤယၤလၢပှၤ ဘၣ်မူဘၣ်ဒါကမံးတံာ်တဂၤဘၣ်ဒီး ယဲက့ၤ မၤတဘၣ်ဘၣ် တဲတသ့လၢၤဘၣ် ကစၢ်ယွၤကဒုးယၤဘၣ်ပမီ ယပျံၤလီၤယသးအဃိန့ၣ် ဒ်သိးစီၤပီလူးန့ၣ်ဒီး ကစၢ်ယွၤကိးလီၤန့ၣ် ယွၤလီၤသးကွံာ်ဒီး အဝဲစးထီၣ်မၤက့ၤတၢ်သးခုကစီၣ်န့ၣ်လီၤ. အဃိန့ၣ် ယသူၣ်ဆူၣ်သးဆဲန့ၣ် အဃိန့ၣ် ကဲပကလဲၤလၢတၢ် တၢ်ဟ့ၣ်ဂံၢ်ဘါလၢကစၢ်ယွၤ အဃိန့ၣ် ပကွၢ်ဝဲလၢပမီ ပထီၣ်ကွဲးခးအီၤဝံၤ ယိၤဟၣ်အဆၢဒိၣ် 22 အဆၢဖိ 21 တဲဝဲဒၣ် ရ့လိာ်နသးဒီးယွၤတက့ၢ်, ဒီးနခိၣ်မုာ်လီၤ. ဒီးအဝဲမး ဒီး နကနံၣ်ဘၣ်တၢ်ဂ့ၢ်တၢ်ကျိၤဟီလီၤ. အဃိန့ၣ် လၢတၢ်ဂ့ၢ်ဖိန့ၣ် ပဝဲသ့ၣ်တဖၣ်န့ၣ်မး အဝဲပမ့ၢ်ပာ်ဖှိၣ်န့ၣ် ပအိၣ်ဒီးတၢ်ဆိၣ်ဂ့ၤဆိၣ်ဝါ, ပဘၣ်ဆိၣ်ဂ့ၤဆိၣ်ဝါအါမး, ဘၣ်ဆၣ်ဒီးပရ့လိာ်သးကစၢ်ယွၤခဲထီၣ်ခိၣ်လီၤ, ဒ်သိးပမ့ၢ်ခဲန့ၣ်မး, အဃိန့ၣ်ဒီးလၢခံမးန့ၣ် ပဘၣ်ရ့လိာ်သး အဝဲ လၢတၢ်ဘှီန့ၣ် ပကဘၣ်ရ့လိာ်သးဒီးတၢ်ဖးလံာ်စီဆှံမးနီၤ, တၢ်ဖး ဘၣ်ရ့လိာ်သးကစၢ်ယွၤလၢခီဖျိတၢ်ဖးလံာ်စီဆှံနီၤ, ဖဲမဟါက့ၤန့ၣ် ယလဲၤအိၣ်သကိးတၢ်ဟံၣ်ဖိလၢအဟံၣ်မး, ပမၤလိသကိးကစၢ်ယွၤကထါဒီး ယဟံးဘၣ် ကစၢ်ယွၤတဲလီၤသုဘၣ်ယၤ, ယတဲန့ၣ် နီၢ်ကီၢ်ဧါ, နီၢ်ကီၢ် တဖးလံာ်စီဆှံဧါ, ဖး တမ့ၢ်ဖးလံာ်စီဆှံတဲလီၤနၤမး, တၢ်ဃိန့ၣ်စးလီၤတဲန့ၣ်ဘၣ်, လၢညါလၢခံတသ့ၣ်ညါဘၣ်, ဘၣ်မနုၤလဲၣ် ပဘၣ်ရ့လိာ်သးကစၢ်ယွၤလၢတၢ်ဖးလံာ်စီဆှံန့ၣ် ယတနၢ်ပၢၢ်ဘၣ်, လၢခံမး ပယဖးမးယသ့ၣ်ညါလၢကစၢ်ယွၤတဲလီၤယၤ, ယစးလီၤဖးလၢတမိၤၡ့နီၤ, တဆီတဆီ ယမၤလၢလီၢ်ဖးန့ၣ်, ဒီးကစၢ်ယွၤန့ၣ် အကတိၤလီၤယၤ, ကတိၤမ့ၢ်ကတိၤလီၤဒီးတမိၤၡ့မ့ၢ်ဂ့ၤ, ကတိၤလီၤဒီးပှၤလၢအဝံသ့ၣ်တဖၣ်မ့ၢ်ဂ့ၤ, ဒ်သိးကတိၤလီၤဒီးပှၤလၢပမၤတၢ်သးခုကစီၣ်တဖၣ်အံၤလီၤ. အဃိန့ၣ်ဒီး စးလီၤဖဲန့ၣ် ပာ်က့ၤယခိၣ်သးခံလဲၤလဲၤလီၤ. အဃိန့ၣ်ဒီး အဝဲ ပကဟးသ့ပာ်အဂီၢ်န့ၣ် ပဘၣ်ဘှီဆူၣ်သး. အဃိန့ၣ်ဒီး ယလူၤယၤလီၤဖုန့ၣ် နဟ့ၣ်ကူၣ်လိာ်သးတဲလၢ ပကမၤလၢအဟူးတၢ်ဂ့ၤလီၤ, ပကမၤလၢ action မး, action ဝံၤန့ၣ် အဝဲကတိၤလၢသီလိန့ၣ် တၢ်ကလုၢ်န့ၣ် တၢ်ကတိၤန့ၣ်. အဃိန့ၣ် ပဟးတၢ်အိၣ်ဖှိၣ်နာ်က့ ပမၤပျးအဝဲသ့ၣ်, ပတဲအဝဲသ့ၣ်ဒီးပမၤ, ဒီးပတဲအဝဲသ့ၣ်ပမၤ. အဃိန့ၣ် တမ့ၢ်လၢပလၢပပှဲၤဝဲပမၤဘၣ်, ပမၤလိတၢ်ဒီး ပဟးလၢတၢ်အိၣ်ဖှိၣ်န့ၣ် ဟ့ၣ်ဂံၢ်ဘါ, ပကမၤဂ့ၤထီၣ်သကိးအီၤ လၢတၢ်အဃိန့ၣ်ဒီး အဝဲ နသ့ၣ်ညါလၢတၢ်ဖးလံာ်စီဆှံန့ၣ် မ့ၢ်တၢ်လၢအကါဒိၣ်ကတၢၢ်လီၤ. ဘၣ်မနုၤန့ၣ် သုမ့ၢ်ဖးလံာ်စီဆှံ ဝးနာ်က့အဘီလၢကယၤန့ၣ် သုမ့ၢ်တတိၢ်န့ၢ်ဃာ် ကစၢ်ယွၤကလုၢ်ကထါ သုမ့ၢ်တအိၣ်မူထဲဘၣ်ထွဲဘၣ်န့ၣ် မ့ၢ်တၢ်ကလီကလီလီၤ. ဒီးပမ့ၢ်ဘၣ်ကွၢ်န့ၣ်ဒီး ကစၢ်ခရံာ်န့ၣ် ဖဲမးသဲအဆၢဒိၣ် 4 အဆၢဖိ 22 န့ၣ် အဝဲပှၤလၢအနၢ်ဟူယကလုၢ်ကထါဒီး တိၢ်န့ၢ်ဝဲကိးဂၤဒဲးန့ၣ် ယကဒိလီၤအီၤလၢပှၤကူၣ်ဘၣ်ကူၣ်သ့ လၢအသူၣ်ထံၣ်လၢသုးဖီခိၣ်တဂၤလီၤ. အဃိန့ၣ် ပဝဲသ့ၣ်တဖၣ်န့ၣ် ဖဲပဒိပနၢ်ဟူဝဲလၢကစၢ်ကလုၢ်ကထါ ပမ့ၢ်တတိၢ်ဒီးဘၣ်န့ၣ် ပမ့ၢ်ပှၤဟီၣ်ခိၣ်ဖိလီၤ. အဃိန့ၣ် ပဝဲသ့ၣ်တဖၣ်န့ၣ် ပကဘၣ်မ့ၢ်ပှၤတဖၣ်လၢဖးလံာ်စီဆှံ တိၢ်န့ၢ်ဃာ်ကစၢ်ကလုၢ်ကထါ ဒီးမၤတၢ်ဘၣ်အသး ပမ့ၢ်အိၣ်မူထဲဘၣ်ထွဲ တဘျီတခီၣ်န့ၣ် ပတဲဘၣ်မူထဲဘၣ် အိၣ်မူထဲဘၣ်ထွဲဘၣ်မး ဘၣ်ဆၣ်ဒီးပမ့ၢ်သူဝဲဒၣ် လံာ်စီဆှံကစၢ်လၢမၤစၢၤဘၣ်န့ၣ် အဝဲပမ့ၢ်ဒိအါလီၤသးန့ၣ် အပၢဆှၢနၤန့ၣ်လီၤ. ဒ်ခီန့ၣ် အပူၤကွံာ်န့ၣ် ယဲ ယကွၢ်သးဖိသုတၢ်စံၣ်တဲၤလီၤ, အဝဲကွၢ်သးဖိသုတၢ်စံၣ်တဲၤလီၤ, ဘီကီၢ်န့ၣ် ကွၢ်ဝဲတၢ်သူၣ်ဖှံသးဖှံဘၣ်အီၤဒီး အခါန့ၣ်တၢ်ဆီတလဲက့ၤဘၣ်ခဲန့ၣ်လီၤ. အတၢ်တလဲဆှၢသီသီ, တၢ်လဲဆှၢ တၢ်ဆီတလဲသီသီ ယကွၢ်ဒီးအဝဲလံၤ အပိာ်ထဲန့ၣ်မး ယကန့ၢ်သးဖှံဝဲဆူဘၣ်, ဘၣ်ကလးမ့ၢ်ဧါ, တုၤလၢခံတၢ်ထီၣ်ဘၣ်ယသး အံၤထံၣ်န့ၣ် မ့ၢ်ဂဲၤမ့ၢ်ဧါ, မ့ၢ်ဘၣ်ပၢၢ်က့ၤသး, မ့ၢ်ဘၣ်ခီ, ဘၣ်မနုၤန့ၣ် ယကွၢ်အဝဲပိာ်န့ၣ်မး ဂဲၤက့ၤဖှံညါန့ၣ် မဟါကပလဲၤကလီၤလၢ်, မ့ၢ်ကလီၤလၢ်လီၤ, အဝဲဒၣ် ခီဖျိလၢတၢ်ထိးဘၣ်သးန့ၣ် ပကမၤလီၤလၢ်လၢ YouTube ဟဲဖု ဟဲ ကွၢ်ယၤ ကွၢ်ယၤပလဲၤ, အဟံၣ်ဘၣ်ကဲကဲဒီး ပသးဝံၣ်ဆူလၢ်လီၤ, အဝဲစံၣ်ဒီးဖုယၤ ယစံၣ်ဘၣ်တမံၤဘၣ် ယဖုယၤဘၣ်, အဃိန့ၣ် ဒုးဒုးကွၢ်ဘၣ် ဖုမ့ၢ်တၢ်လၢ မ့ၢ်တၢ်ကဲဒုးတဲဘၣ်ခါ, ဘၣ်မနုၤတဘျီတခီၣ်န့ၣ် ပမ့ၢ်မၤဒ်အံၤဒီး ပမၤလၢပ တၢ်လၢပရၢ ဟါလ့လူယၤ တနီၤန့ၣ် ပတဲလီၤလီၤ, တၢ်လၢဟါလ့လူယၤန့ၣ် ပမ့ၢ်ကွၢ်ဝဲ ဝဲ လံာ်လီၣ်ဖျါအဆၢဒိၣ် 19 အဆၢဖိ 1, 2, 3 န့ၣ် အဝဲထံၣ်ဘၣ်ဝဲ စီၤယိၤဟၣ်မးနီၤ, စီၤယိၤဟၣ်သးပှၢ်န့ၣ် အဝဲသး ထံၣ်လၢညါခီန့ၣ် နၢ်ဟူဝဲဒၣ်လီၤ. ပူၤကွံာ်သးဝံၣ်န့ၣ် နၢ်ဟူဝဲ ဘၣ်ဆၣ်ဒီး ပကွၢ်ကညီလံာ်စီဆှံကီၢ်ချၢ တၢ်လၢမၤတၢ်လၢဘိးဘၣ်က့ၤ တၢ်လၢအဘ့ၣ်က့ၤတၢ်ဂီၤန့ၣ် အိၣ်ဒၣ်စံးဘျုးကစၢ်ယွၤလီၤ. တမ့ၢ်ဟါလ့လူယၤတဖျါဘၣ်, ဘၣ်ဆၣ်ပယီၤလံာ်စီဆှံန့ၣ်အိၣ်လီၤ ဟါလ့လူယၤ, ကလီၤဝါလံာ်စီဆှံန့ၣ် ဟါလ့လူယၤတဖျါလီၤ. အဃိန့ၣ် တၢ်လၢဟါလ့လူယၤတခါန့ၣ် ဟဲလီၤလၢဟံၣ်ဝံၤလီၤလၢ ဟဲလၢဟံၣ်ဝံၤလီၤလၢန့ၣ်လီၤ. အဃိန့ၣ်ဒီးအဝဲသ့ၣ် လၢပကျီၢ်ထံဒူပှၤအဃိန့ၣ် ပကစံးဘျုးယွၤအသီၣ်လီၤ. အသီၣ်အဃိန့ၣ်ဒီး အဝဲတၢ်တခါန့ၣ် ပတူၢ်လိာ်သ့လီၤ. ပှၤလၢပသ့ၣ်ညါဝဲလၢပတူၢ်လိာ်ဘၣ် ပှၤလၢဟါလ့လူယၤကလုၢ်ကထါ, ဒီးမ့ၢ်သုးခိၣ်သးဝးန့ၣ် ကတိၤတၢ်လၢ တၢ်အဲၣ်တၢ်ကွံယွၤတထံၣ်လၢတၢ်စီဆှံကရၢ, တနီၤန့ၣ် တၢ်စီဆှံကရၢ အဝဲပကွၢ်ကညီလၢပှၤကနၣ်ဒိၣ်, ပမ့ၢ်အိၣ်ဒၣ်လၢ ပမ့ၢ်ပမံၤတၢ်တမံၤဃီလၢပခရံာ်အခိၣ်, အဃိန့ၣ်ဒီး ပခရံာ်အခိၣ် ဝဲပှၤတမံၤဝဲဒၣ် အဖိအလံၤပျဲၢ်ဘီၣ်ကိးဂၤဒဲး လၢတၢ်အိၣ်ဖှိၣ်တဖုဘၣ်တဖုန့ၣ် ပမ့ၢ်ဒၣ်ခရံာ်အတၢ်အိၣ်ဖှိၣ်လီၤ. ပဘၣ်ပာ်ပသးဒ်န့ၣ် ထဲန့ၣ်မးဒီး ပတူၢ်လိာ်ဝဲဒၣ် ပှၤကညီအသီသံန့ၣ်လီၤ. လၢတၢ်အဃိန့ၣ် အဝဲ ပသ့ၣ်ညါလၢ ပမ့ၢ်ဖးလံာ်စီဆှံအါဒိၣ်မး ပသ့ၣ်ညါအါထီၣ်က့ၤတၢ်အိၣ်ဖှိၣ်တၢ်မၤ, ပသ့ၣ်ညါအါထီၣ်က့ၤ တၢ်သ့ၣ်မံသပၣ် ဒီးတၢ်ဂံၢ်တၢ်ဘါ ဒီးပခွဲးကသ့မး, ဒီးအဃိန့ၣ် ဝံၤမးပသ့ၣ်ညါသပၣ်ကသ့န့ၣ်လီၤ. အဃိန့ၣ် သုက့ပကလဲၤဒီးတၢ်ဂ့ၢ်ခံခါတခါန့ၣ်မး တၢ်ရ့လိာ်သးယွၤခီဖျိသးထုကဖၣ်မး, အဃိန့ၣ် ဘၣ်မ့ၢ် ယပလုၢ်ဘၣ် ယလဲၤခီဖျိဘၣ်အဃိန့ၣ် ယတၢ်သးဆှၢယၤပညါ ဖဲမဟါကန့ၣ် ဟဲတုၤဝဲသးဆှၢယၤန့ၣ် ပှၤတဲယၤလၢ ပဟံၣ်ဘါနီၤ ယက့ၤသးဆှၢယၤလၢ ယဘၣ်ထံၣ်ဘၣ်တၢ်ရ့လိာ်သးစၢ်လီၤ. တခါန့ၣ် ပကတဲတၢ်ဖးလံာ်စီဆှံ ခံခါတၢ်ထုကဖၣ်, တၢ်ထုကဖၣ်အဝဲန့ၣ်ဒီး မ့ၢ်ဘၣ်ကွၢ်လၢကစၢ်ယ့ၣ်ၡူးခရံာ်န့ၣ် အိၣ်လီၤလီၤလီၤဖဲအပူၤ မ့မ့ၢ်ခံဂၤလၢတၢ်နာ်န့ၣ် မ့တမ့ၢ်လီၤမး. အဃိန့ၣ် ဖဲမးသဲအဆၢဒိၣ် 21 မးဒီး အဝဲအဆၢဖိ 22 န့ၣ် အဝဲတဲဝဲ သုမ့ၢ်အိၣ်ဒီးတၢ်စူၢ်တၢ်နာ် ဒီးဖဲဒၣ်သုဃ့တၢ်လၢသုတၢ်ဘါထုကဖၣ်အပူၤန့ၣ် သုကန့ၢ်ဘၣ်ခဲလၢာ်လီၤ. တမ့ၢ်တခါဘၣ် တမ့ၢ်ခံခါဘၣ်. အဃိန့ၣ် ပမ့ၢ်ဃ့လၢတၢ်စူၢ်တၢ်နာ် ပမ့ၢ်အိၣ်ဒီးတၢ်နၢ်ပၢၢ်န့ၣ် ပဃ့တၢ်မုာ်ထီဘိလီၤ. အဃိန့ၣ် ယၤန့ၣ် လီၤလီၤန့ၣ်မး ယမၤကွၢ် ယမၤကွၢ်မုာ် အဝဲအပူၤကွံာ်န့ၣ် တၢ်ကစၢ်ယွၤအၢၣ်လီၤတၢ်န့ၣ် မ့တမ့ၢ်မး မ့တမ့ၢ်န့ၣ် ယဖိအိၣ်တထူၣ်ဘၣ်. ယမါဟီဒုးကိးတၢ်ကိးဂၤ ဖဲဖဲဖိတခါန့ၣ်မး နအံၤယွၤသးကိးထီၣ် ဒီးယတလဲၤဘၣ် ယကမၤကွၢ် ယကဃ့ထုကဖၣ်ကစၢ်ယွၤ ယအိၣ်ဒီးတၢ်နာ်လီၤ. ပှၤဃီဒီးယဖိတဂၤ ယဖီၣ်ဟူလီၤဒီး ယထုကဖၣ်ကစၢ်ယ့ၣ်ၡူးခရံာ်မံၤ ဒီးအလီၤနၤ တၢ်ကိးလီၤ တၢ်ကိးလီၤဒီး ယသ့ၣ်ညါလံ ကစၢ်ယွၤတဆံတၢ်ထုကဖၣ်လံနီၤ အဃိန့ၣ် ပကဘၣ်ရ့အါတၢ်စၢ်လီၤ. ပမ့ၢ်ရ့လီၤန့ၣ်မး ပမ့ၢ်ရ့လီၤကစၢ်ယွၤန့ၣ် ပထုကဖၣ်န့ၣ် အဒိၣ်ကတၢၢ်နီၤ. အဃိန့ၣ်ဒီး ဖဲလါမးဒီးယဖိန့ၣ် ယမ့ၢ်အိၣ်လၢကပၤန့ၣ် တၢ်ဆါဟးဒီး တုၤလၢယဟးမူ ယလဲၤ ယလဲၤမူကတီၢ်မး ယလဲၤဖဲလဲၣ် ယမၤကွၢ်ယၤလံ နဖိတထူၣ်ဘၣ်ဒီးနဟး ယလဲၤခိး ထုကဖၣ်တၢ်ဂီၤန့ၣ် ထုကဖၣ်တၢ်ဘၣ် ထုကဖၣ် ဒုးအီၣ်ဆူၣ်ကသံၣ်န့ၣ် ယလဲၤအီၣ်ဒုးအီၣ်ဆူၣ်ကသံၣ်ဒီး အဝဲနာ်ဝဲအီၣ်ကသံၣ်ဒီးဘါလီၤ ဒီးအီၣ်ဒီးကသံၣ်အီၣ်ဝဲ ဒ်ယၤတက့ၢ်န့ၣ် ယဒုးအီၣ်ယဖိကသံၣ် ဒီးဘၣ်မနုၤန့ၣ် ယၤတက့ၢ်န့ၣ် မၤသးဒ်သိးတၢ်မ့ၢ်သ့မးနီၤ အဝဲ အဆူၣ်ဆူၣ်ဝါန့ၣ် ဆူၣ်ပှၢ်ထူလီၤ တမ့ၢ်ဘၣ်ကစၢ်ယွၤကမၤတၢ်ဘၣ်အသးန့ၣ်လီၤ. အဃိန့ၣ်ဒီး ပမၤတဘၣ်ဘၣ်န့ၣ် ပတဲန့ၣ် ပမ့ၢ်တဲလၢပမ့ၢ်ပှၤဂံၢ်စၢ်လီၤ ပမၤတသ့ဘၣ်န့ၣ် ပမ့ၢ်မၤဒ်န့ၣ် နီၢ်မ့ၢ်ပှၤမ့ၢ်မံၤလဲၤလီၤ သးခုလီၤ. အဃိန့ၣ် ဝဲတဖၣ်န့ၣ် ပကဘၣ်မ့ၢ်ပှၤတဖၣ်လၢ မၤယွၤတၢ်သးခုမး ဟဲဆူယွၤအအိၣ်လီၤ. အဃိန့ၣ် ပဝဲတဖၣ်န့ၣ် အဝဲပကဘၣ်အိၣ်ဒီးတၢ်သးခု ပကဘၣ်ထုကဖၣ် ပကဘၣ်အိၣ်ဒီးတၢ်နာ် လၢကစၢ်ယွၤန့ၣ် အဟ့ၣ်ပှၤတၢ်စိတၢ်ကမီၤ တမ့ၢ်ဟ့ၣ်ထဲလၢပှဲၤဘၣ်နီၤ တမ့ၢ်ဟ့ၣ်ထဲလၢပှဲၤဘၣ် ဟ့ၣ်စ့ၢ်ကီးဝဲဒၣ် ပဝဲလၢကစၢ်မံၤ ပှၤစူၢ်က့ၤနာ်က့ၤတၢ်ကိးဂၤဒဲး ဘၣ်မနုၤလဲၣ် ပှၤစူၢ်က့ၤနာ်က့ၤတၢ်ကိးဂၤဒဲးလၢ အဝဲဒိးဘျၢသးစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် အိၣ်ဖျဲၣ် 20 နံၣ်န့ၣ် သးစီဆှံ အိၣ်ဒီးလၢပကိးဂၤဒဲး အိၣ်ဒၣ်လၢပကဘၣ်မၤမူဒီး ဒ်သိးဖုပဟဲတဲလီၤလၢတဲန့ၣ် ပဟဲတဲဒီး တဲဝဲ တၢ်လၢသးစီဆှံန့ၣ်မၤသးဒ်သိး အဝဲ ခီပညီ ထွံၣ်တမံၤလီၤ အဝဲပတဲဒၣ်မူမး အဝဲမံနီၤအိၣ် ဖဲခီၣ်တၢ်ခါန့ၣ် တုၤလၢဆၣ်ဖိကီၢ်ဖိနၢ်ဟူဒၣ်ဝဲလၢဂ့ၤထံတမီၤနီၤ မ့ၢ်ထံတမီၤလီၤ. အဃိန့ၣ်ဒ်န့ၣ်အသိးလီၤ တဲနမ့ၢ်တဲအီၤပှၤဂ့ၢ် နမ့ၢ်တဲတၢ်ကတိၤလၢအဂၤန့ၣ် သးစီဆှံအိၣ်ဖဲအမံက့ နမ့ၢ်တဲကစၢ်ယွၤထါဝဲလၢ ဟဲကွၢ်လီၤလီၤ. အဃိန့ၣ်လၢတၢ်အဃိန့ၣ်ဒီး ပဘၣ်မၤမူဒီး ဒ်သိးဖိန့ၣ် ဖိန့ၣ်ပလဲၤပှ့ၤလၢ ဆိုင်မး ပလဲၤပှ့ၤဝံၤပာ်ထီၣ်လီၤစ့ခါ စ့ခါဝံၤန့ၣ် ပဘၣ်ကွၢ်မူဒီးဝဲ အဃိန့ၣ်ဒ်န့ၣ်အသိးလီၤ ဖဲပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပဝဲတဖၣ်န့ၣ် ပန့ၢ်ဘၣ်သးစီဆှံ ဘၣ်ဆၣ်ပမ့ၢ်တမၤမူဒီးသးစီဆှံဘၣ်န့ၣ် အဝဲ ပအိၣ်ဒီးတၢ်နာ်ဂုာ်တန့ၢ်ဘၣ် ပတူၢ်လိာ်သးတန့ၢ်သးစီဆှံဘၣ်. အဃိန့ၣ်ပဝဲတဖၣ်န့ၣ် ပကဘၣ်လဲၤလၢ အဝဲပကဘၣ်ထုကဖၣ် ဒီးပကဘၣ်ဒုးစ့ၢ်ကီးတၢ်အီၣ် ဒီးပကဘၣ်ပာ်စီဆှံတၢ်လၢယွၤအဂီၢ်. ခဲန့ၣ်မးဒီး ကစၢ်ယွၤကဒိကနၣ်ပှၤလီၤ. ဘၣ်မနုၤအဃိန့ၣ် တၢ်လီၢ်တတီၤန့ၣ် ပတဒုးန့ၢ်ဘၣ် လၢနီၢ်ခိန့ၣ်မး လံာ်စီဆှံပဒုးန့ၢ်, ကစၢ်လၢတၢ်ပဒုးန့ၢ်, ဘၣ်မနုၤအဃိ ပဖးတဒုးဘၣ်မး, အဃိန့ၣ် ပတဲလၢပဒုးန့ၢ်မး, မ့မ့ၢ်အဃိန့ၣ် လၢတၢ်န့ၣ်အဃိန့ၣ် ပအီၣ်လံာ်စီဆှံအါအါ, တလိၣ်တုၤဘၣ်, မ့မ့ၢ်လၢတၢ်အီၣ်တၢ်အီလၢနီၢ်ခိန့ၣ် ပဒုးတန့ၢ်အီၤန့ၣ်ဧါ, ပဒုးတန့ၢ်ဘၣ် ပအီၣ်န့ၣ်ဒဲး, ပမ့ၢ်ဒုးန့ၢ်ယၤ တနွံဒဲးအါအါကတၢၢ်ဘၣ်န့ၣ်, ဘၣ်သ့ၣ်တသီဧါ, ဘၣ်ဒီးတမူထူဧါ, ပဒုးန့ၢ် ကစၢ်ကလုၢ်ကထါ ပဒီနံၤပတဖးဘၣ် ပအိၣ်ကဲထီၣ်ဝဲဒၣ်, အဃိန့ၣ် ပကဘၣ်ဖးလၢစီဆှံ, ပကဘၣ်ထုကဖၣ်, ပကဘၣ်မ့ၢ်ပှၤတဖၣ်လၢ ရ့လိာ်သးလီၤသးလီၤ, အဃိန့ၣ်မ့ၢ်တၢ်လၢအဂ့ၤမးနီၤ, ဘၣ်မနုၤအဃိန့ၣ် လၢတၢ်န့ၣ်အဃိန့ၣ်ဒီး ပဝဲတဖၣ်န့ၣ် ပကဲခရံာ်ဖိန့ၣ် အလီၢ်အိၣ်လၢပကဘၣ်ဖးလံာ်စီဆှံ ဒီးထုကဖၣ်အဃိန့ၣ်လီၤ. ပတၢ်ရ့လိာ်သးလၢတၢ်ဖးလံာ်စီဆှံန့ၣ် ယပလုၢ်ဘၣ်ကစၢ်ယွၤဆိၣ်ဂ့ၤဆိၣ်ဝါမံၤဟီၣ်ခိၣ်, တၢ်ရ့လိာ်သးလၢတၢ်ထုကဖၣ်န့ၣ် သ့ၣ်ညါလၢကစၢ်ယွၤဒိကနၣ်ပှၤတဖၣ်, ထဲန့ၣ်မးဒီး ပမၤနၢၤဝဲဒၣ်တၢ်အၢတၢ်သီတမံၤမံၤသ့လီၤ. အဃိန့ၣ် ပဝဲပဂီၢ်ပူၤန့ၣ် ယတဲအီၤလီၤဖုဒီး ယတဲဖု အဝဲလၢ ဟံၣ်ဖိဃီ ဝံယိၤကဲလၢ အပူၤန့ၣ် ဘၣ်မနုၤအဃိအကဲဝဲဒိၣ်တဖၣ်န့ၣ် တၢ်တပှၤမၤလီၤ ပာ်လၢဒိကနၣ်ကစၢ်ယွၤဘၣ်န့ၣ် အဟးမၤနၢၤ တစိၤဘၣ်တစိၤန့ၣ် တၢ်ဘၣ်ကဲထီၣ်အကုၢ်ဂၤ တၢ်ဘၣ်သံမၤဝီ, အဃိန့ၣ် အဝဲဒိလီၤပၠးလၢထံကီၢ်တဘ့ၣ်တဘ့ၣ် ဟဲဒိးဆိလိာ်သး ဒီးပတဲလိာ်သး အဃိန့ၣ် အဝဲပှၤန့ၣ် ဝံအတၢ်ပှဲၤတဖၣ်န့ၣ် တဘျီတခီၣ်ပနၢ်ပၢၢ် အဃိန့ၣ် ပဖးအါထီၣ် ဖးအါထီၣ် ပသံကွၢ်ပှၤကညီ, ဖးအါထီၣ်ပှၤသံကွၢ်ပှၤကညီ, ထဲန့ၣ်မးဒီး ပကနၢ်ပၢၢ်ကစၢ်ယွၤကလုၢ်ကထါန့ၣ်, ဒီးထဲန့ၣ်မးဒီး ပမ့ၢ်အိၣ်ဒီးတၢ်ဖးလံာ်စီဆှံမး ပထုကဖၣ်က့ၤလီၤ. မ့မ့ၢ်လၢပထုကဖၣ်တက့ၢ်ဘၣ်အဃိဒီး ပကဘၣ်ဖးလံာ်စီဆှံထုကဖၣ်ကီးန့ၣ် ဒီးကယူၢ်လီၤနၤမး ဒ်သိးပကသူသ့တဘျီန့ၣ်, အဃိန့ၣ် ပကဘၣ်ရ့လိာ်သးလၢကစၢ်ယွၤ လၢတၢ်ဖးလံာ်စီဆှံ ဒီးတၢ်ထုကဖၣ် ထဲန့ၣ်မးဒီး ပတၢ်အိၣ်မူန့ၣ် ကလဲၤထီၣ်လဲၤထီ ဒီးပကမၤနၢၤဝဲဒၣ်မုၣ်ကီၤလံၢ် တၢ်အၢတၢ်သီတမံၤလီၤ. ဘၣ်မနုၤန့ၣ် ခဲကနံၣ်အံၤန့ၣ် ပဘၣ်ကွၢ်န့ၣ် ပပှၤခရံာ်ဖိတဖၣ်န့ၣ် ပတဲလိာ်သးပှၤဂံၢ်စၢ်လီၤ. မုၣ်ကီၤလံၢ်အီၤဒုး အဝဲအသးခုဝဲမ့ၢ်တဲ ပမ့ၢ်တဲလၢပကဲယွၤဖိ ပအိၣ်ဒီးအစိကမီၤန့ၣ် ပှၤခရံာ်ဒီးမုၣ်ကီၤလံၢ်မၤသးယီၢ်ဘၣ်န့ၣ် အဃိဒီး ပကဘၣ်မ့ၢ်ပှၤတဖၣ်လၢအိၣ်ဒီးသးအဂ့ၤကတၢၢ်မး ပဘၣ်ဆၢဒိၣ်ဒိၣ် ပမ့ၢ်ပဘၣ်ဖးလံာ်စီဆှံထုကဖၣ်အပူၤန့ၣ် ဒီးပဝဲတဖၣ်န့ၣ် ပကဘၣ်အိၣ်ဒီးတၢ်နာ်လၢ မၤနၢၤကီၢ်တက့ၢ်. ဘၣ်မနုၤန့ၣ် မ့ၢ်ဘၣ်ကွၢ်န့ၣ် ဆၢကတီၢ်ခဲအံၤန့ၣ် ကစၢ်ယွၤန့ၣ် အဟ့ၣ်လီၤဝဲအပျဲၢ်အဘီၣ်တဖၣ်န့ၣ် လၢတၢ်ဆိကမိၣ်လီၤ. ဘၣ်ဆၣ်ဒီးခီဖျိလၢ စီၤယူဒၤအံၣ်စကၤရိၤန့ၣ် ယူဒၤအံၣ်စကၤရိၤန့ၣ် ခီဖျိလၢ အမၤနၢၤကီၢ်တက့ၢ်, တၢ်သိၣ်လိသးဝံတခါန့ၣ် မၤနၢၤအဃိန့ၣ်ဧါ, အကတၢၢ်န့ၣ်ဘၣ်ဆါလၢကစၢ်ယ့ၣ်ၡူးခရံာ်, တၢ်သးမံတအိၣ်ဘၣ်န့ၣ်က့ တက့ၢ်တက့ၢ်န့ၣ် အဂ့ၤဝဲ က့ၤမၤသံလီၤသးလီၤ. အဃိန့ၣ်ဒီး ပဝဲတဖၣ်စ့ၢ်ကီးဒီး လၢဟီၣ်ခိၣ်အံၤန့ၣ် သုမ့ၢ်မၤန့ၣ် ခဲလၢာ်ခဲဆ့တဖၣ် တၢ်သးမံတအိၣ်ဘၣ် လၢပူၤန့ၣ်, အဃိန့ၣ်သုဘၣ်ဃုဆူကစၢ်ယွၤ, အဃိန့ၣ် ဖဲမးသဲအဆၢဒိၣ် 6 အဆၢဖိ 31 န့ၣ်, မ့မ့ၢ်ဃုဆူယွၤအဃိန့ၣ် တၢ်သိၣ်လိတဖၣ်တက့ၢ်, ဒီးတၢ်ကပာ်ဖှိၣ်လၢအခဲလၢာ်သုလီၤ. ဒီးအဂၤတခီန့ၣ်ဒီး ပမ့ၢ်ဘၣ်ကွၢ်န့ၣ် ပဝဲတဖၣ်န့ၣ် အိၣ်လၢကစၢ်ယွၤ အဝဲကစၢ်ခရံာ်အပူၤလံ, အိၣ်လၢကစၢ်ခရံာ်အပူၤလံ, ဘၣ်ဆၣ်ဒီး ကစၢ်ခရံာ်အကလုၢ်ကထါလၢအိၣ်လၢပပူၤန့ၣ် အဃိန့ၣ်ကစၢ်ခရံာ်န့ၣ် အသ့ဒုးသ့နီၣ်ဝဲ, လံာ်စီဆှံတဆၢန့ၣ် ယမ့ၢ်ဟးဟ့ၣ်ဂံၢ်ဘါန့ၣ်မး, ယဘၣ်သးဟ့ၣ်ဂံၢ်ဘါဝဲဒီပုၢ်ဝဲၢ်ထီဘိလီၤ. အဃိန့ၣ် ဖဲယိၤဟၣ်အဆၢဒိၣ် 10 အဆၢဖိ 7 န့ၣ်မး သုမ့ၢ်အိၣ်လၢယပူၤဒီး ယကလုၢ်ကထါမ့ၢ်အိၣ်လၢသုပူၤဒီး ဖဲဒၣ်သုသးသုဃ့သုမ့ၢ်န့ၢ်ဘၣ်လီၤ. အဃိန့ၣ် တၢ်တခါန့ၣ် အလၢယမီထိၣ်တခါလီၤ. အဃိန့ၣ် အကလုၢ်ကထါမ့ၢ်အိၣ်လၢယပူၤမး ယဃ့န့ၣ် ကဒိကနၣ်ယၤ, အဃိဒီး ယစးထီၣ်ဖးလံာ်စီဆှံထုကဖၣ် ကဲန့ၣ်ဘၣ်ဒီး ကစၢ်ယွၤဒိကနၣ်တၢ်ထုကဖၣ်န့ၣ်လီၤ. မ့ၢ်တဒုးကဖၣ် အမ့ၢ်တဒိကနၣ်ဝဲဒၣ်ပိာ်ခါန့ၣ်ဘၣ်ဆၣ်ဒီး ယသ့ၣ်ညါလၢယကလုၢ်ဘၣ်မး လၢတဆီတဆီလၢတၢ်မၤအသးမး တၢ်မၤအသးသ့ဆူညါလီၤ. ခီဖျိကစၢ်ယွၤန့ၣ် အိၣ်မၤလၢအဆၢကတီၢ် အဃိဒီးဒီပုၢ်ဝဲၢ်သ့ၣ်မး မၤကွၢ် လ့ကွၢ်, အဃိန့ၣ် လ့ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤမး အဃိန့ၣ် အဝဲစံးထီၣ်ပတြၢၤတဲဝဲလီၤ. အဃိန့ၣ် မဟါကယဲၢ်ဝဲသကိးဝဲဒၣ် ယမုၢ်ဂၤ, မုၢ်ဂၤကလုၢ်လီၤ. အဝၤအီၤဒ်မ့ၢ်ပှၤစူၢ်က့ၤနာ်က့ၤတၢ်မး, ယကိၣ်ဒီး တၢ်န့ၣ် ယဖးဒံးဘၣ်န့ၣ်, အဃိန့ၣ်ဒီး ပှၤစံၣ်တဲၤတဲလီၤတၢ် ပှၤလဲၤအိၣ်သကိးတဘျုးဂၤညါ, အဒိ ယထံၣ်ပှၤန့ၣ် မၤန့ၣ်မး မ့ၢ်အလံာ်စီဆှံပှၤတဖုပူၤ, ဖးဝဲတဖးဝဲ, တဖးဝဲန့ၣ်မးဒ်သိး ဖးလီၤဂာ်ဒ်သိး ယဘါသီခါ နာ်က့ ယတၢ်ဆၢကတီၢ်န့ၣ် ယအိၣ်မူလၢအဂ့ၤကတၢၢ်လီၤ. လၢပှၤခရံာ်ဖိတဖၣ်န့ၣ် အတၢ်အိၣ်မူတနာ်န့ၣ်ယၤအိၣ်ဒီဒူၣ်, အဃိန့ၣ် ခဲသိကတဲဘၣ်ဘၣ်ဒီး ယတဲအီၤ, ယသ့ၣ်ညါလီၤပညီန့ၣ် နံၣ်ခံ ယတဲလၢကလီၤကလီ taste before you eat မး ယတချုးလီၤပှီၢ်န့ၣ် မၤအီကွၢ်ကဲဘၣ်, အီကွၢ်ကဲဘၣ် သုတဖးဘၣ်နာ်က့ မ့ၢ်တဲလၢ အဝဲဂ့ၤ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  တူၢ်လိာ်ဂ့ၤဂ့ၤ အီကွၢ် နဖးကွၢ် ကစၢ်ယွၤတၢ်ကဲဘၣ်ကဲဘၣ် ဝံၤနသ့ၣ်ညါအါလီၤ. ဘၣ်မနုၤယဲန့ၣ် စးထီၣ်ဖဲ ယသ့ၣ်ညါတၢ်မၤတၢ်နီၤ ယစးထီၣ်ဃုသ့ၣ်ညါအါထီၣ်ဝဲပှၤတၢ်အိၣ်တဖၣ် လၢမိၤၡ့န့ၣ် တၢ်မၤနီၤ မိၢ်မၢနီၤ ယဟိဝၤ ယထိၣ်သတြီၤကျါဂ့ၤနီၤ အဃိန့ၣ် ပှၤဘၣ်သဂၢၢ်အလုၢ်အပှ့ၤ ယလိၣ်ကွၢ် ကဲန့ၣ်ဘၣ် ပမ့ၢ်လဲၤစိာ်လီၤတၢ်ကစီၣ်န့ၣ် ပသ့ၣ်ညါဝဲဒၣ်အဝဲသ့ၣ်တၢ်မူၤတၢ်ဘါအဂ့ၢ်ခီၣ်ထံး ပမ့ၢ်သ့ၣ်ညါတၢ်ဖုၣ်ကိာ်န့ၣ်မး ပမၤနၢၤဝဲသ့ၣ်နီၤ အဃိန့ၣ် လၢခံကတၢၢ်န့ၣ် မ်ကစၢ်ယွၤကဆိၣ်ဂ့ၤက့ၤသုကိးဂၤဒဲး ကစၢ်ယွၤကအိၣ်ဒီးသုတၢ်အိၣ်ဖှိၣ် ဘၣ်မ့ၢ်ဖဲယတဂီၤညါဖဲပှၤတၢ်အိၣ်ဖှိၣ်ထီၣ်ရှဲန့ၣ် ယပျုၢ်ဘၣ်လၢကစၢ်ယွၤ အလၤကပီၤ အလၤကပီၤ တၢ်စီဆှံဆိကမိၣ်မးန့ၣ် တၢ်အိၣ်ဖှိၣ်သုတၢ်အိၣ်ဖှိၣ်န့ၣ် ကဒိၣ်ထီၣ်ဝဲန့ၣ်မး ပတမုာ်တသ့ဘၣ် အဃိန့ၣ် မ်သုကမၤန့ၢ်အီၣ်က့ၤပသး ဒီးကစၢ်ယွၤကဆိၣ်ဂ့ၤက့ၤသုကိးဂၤဒဲးတက့ၢ်. တၢ်ဘျုးဖး ခဲကနံၣ်အံၤမ့ၢ်ဝဲဒၣ်တၢ်သးကရၢနွံန့ၣ်လီၤ. အဃိန့ၣ် ပှၤလၢအဟဲတၢ်လီၢ်သ့ၣ်တဖၣ်န့ၣ် ပှၤတဟဲလီၤတနံၤအံၤန့ၣ် ပှၤဆှၢတၢ်ဖျါလၢ